မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါ February ထီၣ် 28 သီ, 2022 ဒီးပကမၤလိသကိးလံာ်စံၣ်ညီၣ်ကွီၢ်အဆၢဒိၣ် 14 အဆၢဖိ 1 ပတုၤလၢ 20 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နထွဲကွၢ်ထွဲပှၤ, နပၢနဆှၢနဆိၣ်ဂ့ၤပှၤ, နအိၣ်ဒီးပှၤ, နခုကယာ်ပှၤ, 2022 လါ 2 လါ 1 လါလၢခံကတၢၢ် 1 သီ, ဒီးပစံးဘျုးက့ၤနၤလီၤ. နအိၣ်ဒီးပှၤ, နအဲၣ်ပှၤ, နဆှၢပှၤ, နဆိၣ်ဂ့ၤပှၤ, တလါဘၣ်တလါလၢနံၣ်သီလါသီအပူၤ တၢ်ဘျုးလီၤ. ဒီးကတီၢ်ဒီးနၣ်ရံၣ်လၢတၢ်သ့ၣ်ညါဆၢက့ၤ နဘျုးနဖှိၣ် တၢ်အဲၣ်ဆၢက့ၤနၤ, တၢ်မၤလိနကလုၢ်နကထါအပူၤ ပအိၣ်ကတဲာ်ကတီၤပသး လၢပကမၤလိကစၢ်ယွၤအကလုၢ်ကထါ. ကစၢ်ဧၢ, အိၣ်ဘၣ်ဒီးပှၤတက့ၢ်. ကွၢ်လီၤပှၤဒီးဆိၣ်ဂ့ၤက့ၤပှၤ, ဒုးနၢ်ပၢၢ်ပှၤ, ဒုးသ့ၣ်ညါပှၤ, ဒုးသူၣ်ထံသးဆးပှၤ, ဒုးဒိၣ်ထီၣ်ပှၤ, ဒုးအါထီၣ်ပှၤလၢနကလုၢ်နကထါတၢ်မ့ၢ်တၢ်တီအပူၤတက့ၢ်န့ၣ် မ့ၢ်ပတၢ်ဃ့ကညးနၤ ထဲနဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်စံၣ်ညီၣ်ကွီၢ်အဆၢဒိၣ် 14 အဆၢဖိ 1 ပတုၤလၢ 20 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်ဖျီထီဒါယွၤသိၣ်သီ, အခီပညီန့ၣ်န့ၣ် စီၤၡံၣ်ၡိၣ် အဝဲဒၣ်န့ၣ်န့ၣ် အဲၣ်ဘၣ်ဝဲဒၣ် ပှၤကလုာ်ဂၤမုၣ်တဂၤ, အဝဲပှၤ Gentiles န့ၣ်လီၤ. အဃိသတးန့ၣ်န့ၣ်ဒီး ထီဒါ ဒီးကစၢ်ယွၤအတၢ်မၤလိာ် ကစၢ်ယွၤအတၢ်သိၣ်တၢ်သီလီၤ. ယွၤသးလီၤလိၢ်အိၣ်ထီၣ်ထီ, ဘၣ်ဆၣ်က့န့ၣ်ဒီး ကစၢ်ယွၤအသးန့ၣ်အိၣ်ဒၣ်လၢအလိၤလီၤ. ဒ်အမ့ၢ်ကစၢ်ယွၤအပှၤဃုထၢဖိတဂၤအသိးန့ၣ်ဒီး အဝဲကစၢ်ယွၤအိၣ်ဒီးအတၢ်တိာ်လၢအဝဲအဂီၢ်, ဒီးကစၢ်ယွၤအတၢ်တိာ်အဃိသတးန့ၣ်ဒီး အဝဲဒၣ်အိၣ်ထီၣ်ထီဝဲဒၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် ပစံးန့ၣ်သၢတီၤန့ၣ်လီၤ. တၢတတီၤန့ၣ် ဖဲအဆၢဖိ 4 လီၤ. ဘၣ်ဆၣ်ဒီးအမိၢ်အပၢ်တသ့ၣ်ညါဘၣ်လၢ တၢ်တမံၤန့ၣ် ဟဲလၢယွၤ လၢအဃုအလီၢ်လၢပှၤဖလံၡသးဖိန့ၣ်ဘၣ်. အကတီၢ်ဖဲန့ၣ် ပှၤဖလံၡသးဖိပၢအံၣ်စရ့လးလီၤ. အခီပညီန့ၣ် ပှၤဖလံၡသးဖိပၢအံၣ်စရ့လး ဒီးအဝဲအံၤန့ၣ်န့ၣ် ယွၤအပှၤဃုထၢဖိဒၣ်န့ၣ် ကလဲၤဘၣ်ဒွံးဘၣ်ဒွါ လၢပှၤလၢအပၢအဝဲသ့ၣ်တဖၣ်ဒီးအဝဲဃုလီၢ်, ဃုလီၢ်စံးယၤန့ၣ်န့ၣ် ဒ်သိးပမုၢ်လီၢ်မုၢ်ကျဲယဲမံဘၣ်ပှၤတစဲးဖိတဘီလၢခံအီၤန့ၣ်န့ၣ် ဒိၣ်ထီၣ်ဒိၣ်ထီၣ်ဒီး ပတဲလၢ အဝဲတၢ်ဝဲဃုလီၢ် မၤဆါပှၤမၤနးပှၤဒ်န့ၣ်စ့ၢ်ကီးယဲန့ၣ်လီၤ. အဃိသတးတၢ်တမံၤန့ၣ် ဟဲလၢကစၢ်ယွၤ လၢအဃုအလီၢ်လၢပှၤအံၣ်စရ့လးဖိန့ၣ်ဘၣ်. အဝဲအံၤန့ၣ်န့ၣ် ကစၢ်ယွၤအပှၤဃုထၢဖိ လၢအဃုအလီၢ် အဝဲ ဒီးတၢ်ကလုၢ်ထူခံမံၤတမံၤ ယွၤအသးအိၣ်ထီၣ်လၢအလိၤဆူၣ်ဆူၣ်ကလဲာ်, ဒီးစီၤၡံၣ်ၡိၣ်ဖီကွံာ်အီၤ ဒ်အဖီမဲာ်တလဲၣ်ဖိအသိး, ဒီးတၢ်တအိၣ်ဘၣ်လၢအစုပူၤနီတမံၤဘၣ်, ဒီးတၢ်လၢအမၤဝဲန့ၣ် တစံးဘၣ်တဲဘၣ်အမိၢ်အပၢ်ဘၣ်. ဒီးတၢ်ကလုၢ်ထူသၢတီၤမ့ၢ်ဖဲအဆၢဖိ 19 လီၤ. ဒီးယွၤအသးလီၤဘၣ်လၢအလိၤ, ဒီးလဲၤဝဲဆူအၤၡကျိၣ်, ဒီးမၤသံပှၤကညီ 30 လၢအကျါ, ဒီးမၤန့ၢ်တၢ်ဖိတၢ်လံၤ, ဒီးဟ့ၣ်လီၤတၢ်ကလံၤအသးလၢအဂီၢ်တဖၣ်, လၢပှၤလၢအဖးတၢ်ပီပီၢ်န့ၣ်လီၤ. ဒီးအသးထီၣ်, ဒီးလဲၤဝဲဆူအပၢ်အဟံၣ်ပူၤလီၤ. အဃိသတးန့ၣ် တၢ်ကတိၤလၢညါအီၤန့ၣ်န့ၣ်, တၢ်ကတိၤလၢညါအီၤန့ၣ်န့ၣ် တဘျီတခီၣ်ပတၢ်အိၣ်မူန့ၣ်န့ၣ် ကစၢ်ယွၤကတဲာ်ကတီၤတၢ်ဒ်လဲၣ်ဒ်လဲၣ်န့ၣ် ပတသ့ၣ်ညါပတနၢ်ပၢၢ်, ဘၣ်ဆၣ်က့အီၤန့ၣ်ဒီး ကစၢ်ယွၤအိၣ်ထီၣ်ထီလၢတၢ်မၤအသးခဲလၢာ်ခဲဆ့သ့ၣ်တဖၣ်အပူၤ, ဒ်သိးကကဲထီၣ်အသးဒ်ယွၤအတၢ်ဘၣ်အသးဒီးယွၤအလၤကပီၤ ကအိၣ်ဖျါထီၣ်ဒီးယွၤအစိကမီၤ ကအိၣ်ဖျါထီၣ်လီၤလိၢ်လီၤလးအဂီၢ်အံၤန့ၣ်လီၤ. အဝဲတၢ်မၤလိတၢတမံၤအံၤန့ၣ် မနုၤလဲၣ်န့ၣ် ဃုန့ၢ်မါကျဲတလိၤဝဲ တၢ်တမံၤန့ၣ်လၢယွၤဟဲ, အဝဲန့ၣ်န့ၣ် စီၤၡံၣ်ၡိၣ် အဝဲဒ်မ့ၢ်ယွၤအပှၤဃုထၢဖိတဂၤအသိးန့ၣ်န့ၣ် အဝဲဃုအမါန့ၣ် အကျဲန့ၣ်တလိၤ, အခီပညီန့ၣ်န့ၣ် နတဘၣ်အီတၢ်မူၤတၢ်ဘှီးဘၣ်, နတဘၣ်ထီၣ်ဘၣ်တၢ်သံတၢ်ပှၢ်ဘၣ်, အဝဲစ့ၢ်န့ၣ်အီၤန့ၣ်ဒီး တၢ်လၢအတဂ့ၤစ့ၢ်န့ၣ် နတမၤဘၣ်ထွဲဘၣ်ဆၣ်က့န့ၣ် အဝဲခဲအံၤန့ၣ် လဲၤဃုအမါ လၢပှၤကလုာ်ဂၤအဃိသတးန့ၣ် အဝဲန့ၣ်မ့ၢ်တၢ်တကဆှီတမံၤလီၤ. ဘၣ်ဆၣ်က့ဒီးတၢ်တမံၤန့ၣ်န့ၣ် ဟဲလၢယွၤအံၤန့ၣ် အမိၢ်အပၢ်ယဲန့ၣ် တသ့ၣ်ညါဘၣ်. ကလုာ်ဂၤကျါ ဆၢန့ၢ်မါ မိၢ်ဒီးပၢ် အသးလီၤဘှါအံၤန့ၣ်လီၤ. အဝဲအံၤန့ၣ်န့ၣ် နမ့ၢ်အိၣ်မူဒ်နတၢ်ဘၣ်နသး နတၢ်ဆၢန့ၢ်နသးအဃိသတးန့ၣ်ဒီး အဝဲန့ၣ်မိၢ်ပၢ်ယဲန့ၣ်အသးလီၤဘှါလီၤ. မိၢ်ပၢ်တဘၣ်သးနာ်က့ ဖိသၣ်မံဂီၢ်ကျဲၤသ့သ့အံၤန့ၣ်လီၤ. မိၢ်ပၢ်ဒုဒီးတဘၣ်သူၣ်ဘၣ်သးဧၢ, ဘၣ်ဆၣ်က့န့ၣ်ဒီး အဖိတဂၤအံၤအဂီၢ်န့ၣ်န့ၣ် အဝဲသ့ၣ်တဖၣ်န့ၣ် ကျဲၤဝဲဒၣ်သ့သ့ဘၣ်ဘၣ်နီၤ. ပဃုပသးသမူအတံၤသကိးအကျဲအံၤ မ့ၢ်တလိၤတဘၣ်နာ်သက့ဒီး ကစၢ်ယွၤမၤလိၤမၤဘၣ်က့ၤဝဲ, ဒီးကစၢ်ယွၤအိၣ်ထီၣ်ထီလၢတၢ်ခဲလၢာ်အဖီခိၣ်န့ၣ်သ့ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢအဆၢဖိ 4 အံၤန့ၣ်လီၤ. အဆၢဖိ 1 န့ၣ်စံးဝဲဒၣ် စီၤၡံစိၣ် လဲၤလီၤဆူတံၤမနး, ဒီးထံၣ်ပိာ်မုၣ်တဂၤလၢတံၤမနးအပူၤ လၢပှၤဖလံးစတံဖိအဖိမုၣ်အကျါလီၤ. အဝဲစီၤၡံစိၣ်န့ၣ် နမ့ၢ်ဘၣ်တဲန့ၣ်န့ၣ် အခီပညီန့ၣ်န့ၣ် အတၢ်လဲၤအကျဲန့ၣ်တလိၤ, အခီပညီန့ၣ်န့ၣ် ပှၤအံၣ်စရ့လးဖိတဂၤန့ၣ် အဝဲအံၤန့ၣ် ကလဲၤဝဲဒၣ်ဆူပှၤကလုာ်ဂၤ, ဒီးဒ်အမ့ၢ်ပှၤဃုထၢပှၤတဂၤအသိးန့ၣ်ဒီး အဝဲအိၣ်ဒီးအခီပညီန့ၣ်န့ၣ် အဂံၢ်အဘါအဒူၣ်အဒ့, ဒီးကလဲၤတဘျီ ကလဲၤ show off လၢအခီပညီန့ၣ်န့ၣ် ကလဲၤပာ်ဖျါထီၣ်အသးလၢပှၤကလုာ်ဂၤသ့ၣ်တဖၣ် အတၢ်လဲၤန့ၣ်တလိၤ, ဒီးအတၢ်ထံၣ်စၢ်မီၤန့ၣ်တလိၤ, အတၢ်ဆၢဒိးန့ၢ်သ့ၣ်တဖၣ်န့ၣ် တလိၤဘၣ်. ဒီးထံၣ်န့ၢ်ပိာ်မုၣ်တဂၤ တံၤမနးပူၤလၢပှၤဖလံးစတံဖိမုၣ်ဖိကျါလီၤ. ဒီးဟဲက့ၤစံၣ်တဲၤတဲလီၤအမိၢ်အပၢ်ဒီးစံးဝဲဒၣ်, ယထံၣ်လံပိာ်မုၣ်တဂၤ လၢတံၤမနးအပူၤလၢပှၤဖလံးစတံဖိအဖိမုၣ်အကျါလံ, ဒီးခဲကနံၣ်အံၤ မၤန့ၢ်အီၤလၢယမါတက့ၢ်. တၢ်လၢအဝဲဆၢဒိးန့ၢ်ဘၣ်ဝဲဆၢန့ၣ်တလိၤ, အတၢ်လဲၤကျဲတလိၤ, အတၢ်ဃုကျဲန့ၣ်တလိၤ, အတၢ်ထံၣ်ကျဲန့ၣ်တလိၤ, အတၢ်ဆၢဒိးန့ၢ်အကျဲန့ၣ်တလိၤဘၣ်. ဘၣ်ဆၣ်က့န့ၣ်ဒီး အဝဲဟဲက့ၤဒီးတဲ အဃိသတးန့ၣ် တၢ်လဲၤအကျဲ မ့ၢ်တလိၤန့ၣ်န့ၣ် တၢ်လၢအကပိာ်ထွဲထီၣ်အခံဆၢန့ၣ် အိၣ်ဒၣ်တၢ်လၢအတလိၤယဲ ခဲလၢာ်ခဲဆ့န့ၣ်လီၤ. ဒီးအမိၢ်အပၢ်စံးဘၣ်အီၤ, မ့ၢ်ပိာ်မုၣ်လၢနဒီပုၢ်ဝဲၢ်အဖိမုၣ်အကျါလၢယပှၤတကလုာ်အကျါန့ၣ် တအိၣ်ဘၣ်ဒီး နလဲၤန့ၢ်မါလၢပှၤတဒိးဘၣ်တၢ်ကူၣ်တရံးပှၤဖလံးစတံဖိအကျါန့ၣ်ဧါ. ဒီးစီၤၡံစိၣ်စံးဘၣ်အပၢ်, မၤန့ၢ်အီၤလၢယဂီၢ်တက့ၢ်. အဂ့ၢ်ဒ်အံၤ, ဘၣ်မးယသးလၢအီလီၤ. ဘၣ်ဆၣ်ဒီးအမိၢ်အပၢ် တသ့ၣ်ညါဘၣ်လၢတၢ်တမံၤန့ၣ် ဟဲလၢယွၤလၢအဃုအလီၢ်လၢပှၤအံၣ်စရ့လးဖိန့ၣ်ဘၣ်. ဒီးအကတီၢ်ဖဲန့ၣ် ပှၤအံၣ်စရ့လးဖိ ပၢအံၣ်စရ့လးလီၤ. အံၣ်စရ့လးန့ၣ်န့ၣ် ဒိးပၢသးလၢပှၤဖလံးစတံဖိဒီး အခီန့ၣ်ဘၣ်ပျံၤဘၣ်ဖုးတၢ်, ဒီးအခီပညီန့ၣ်န့ၣ် ထီဒုၣ်ထီဒါတဘူၣ်. အဃိသတးန့ၣ်ဒီး ယွၤအပှၤဃုထၢတဂၤန့ၣ် ကလဲၤထီၣ်ဖိန့ၢ်မါဒီးအဝဲန့ၣ်န့ၣ် အခီပညီန့ၣ်န့ၣ် ကထီဒါက့ၤဝဲဒၣ် ပှၤအံၣ်စရ့လး ပှၤဖလံးစတံဖိ ကဃုအလီၢ်အဝဲန့ၣ်န့ၣ် မိၢ်ပၢ်ယဲန့ၣ် တသ့ၣ်ညါဘၣ်. ကစၢ်ယွၤအိၣ်ဒီးအတၢ်တိာ်, ကစၢ်ယွၤအတၢ်တိာ်, ပကျဲမ့ၢ်တလိၤမ့ၢ်တဘၣ် ဘၣ်ဆၣ်က့န့ၣ်ဒီး ခီဖျိကစၢ်ယွၤအိၣ်ဒီးအတၢ်တိာ်လၢပဂီၢ်အသိးန့ၣ်ဒီး ဒ်ကစၢ်ယွၤအတၢ်တိာ်အသိးန့ၣ်ဒီး ကစၢ်ယွၤကလီၣ်ဖျါထီၣ်အစိအကမီၤ ဒီးအလၤကပီၤအံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ယွၤသးလီၤလိၤ ခ့ယုၢ်ဖီ, ခ့ယုၢ်စိာ်ပူၤကနဲစီၤ, အဝဲဒၣ်လဲၤလၢကျဲန့ၣ်ဒီး ထံၣ်ဝဲဒၣ်ခ့ယုၢ်တဒု, ဒီးခ့ယုၢ်တဒုန့ၣ် က့ၤဖီဒီးအဝဲဒၣ်ဖီဝဲဒၣ်ခ့ယုၢ်တဒု ဒ်ပှၤဖီမဲာ်တလဲးအသိးန့ၣ်လီၤ. ဒီးခ့ယုၢ်အစိာ်ညါပူၤန့ၣ်န့ၣ် အဝဲလဲၤက့ၤလၢခံတဘျီဒီးထံၣ်ဝဲဒၣ်လၢကနဲစီအိၣ်ဝဲဒၣ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဖဲအဆၢဖိ 5 ပတုၤလၢအဆၢဖိ 9 လီၤ. အဆၢဖိ 5 အဆၢဖိ 9 န့ၣ်န့ၣ် အဝဲတံၤမနၤအကျဲန့ၣ် ခ့ယုၢ်ကညီ ဒီးကစၢ်ယွၤအသးလီၤလၢအလိၤဆူၣ်ဆူၣ်ကလဲာ်လီၤ. ပှၤမီၢ်ကီၢ်မုၢ်ထီၣ်ဖိတဖၣ် မ့ၢ်မၤသံအီၤမဲာ်တလဲးန့ၣ်ဒီး ဖီဃာ်ဝဲ, ဖီဝဲဒၣ်, ဒ်အခီပညီန့ၣ် ပှၤဖီယာ်ဝဲအခးခံခီန့ၣ်, ဒ်ယွၤအသးအိၣ်ထီၣ်လၢအလိၤဆူၣ်ဆူၣ်ကလဲာ်, ပသ့မၤနၢၤကွံာ် ခ့ယုၢ် အဝဲအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 5 ပတုၤလၢအဆၢဖိ 9 လီၤ. အဆၢဖိ 5 ပတုၤလၢအဆၢဖိ 9 န့ၣ်, စီၤၡံစိၣ်ဒီးအမိၢ်အပၢ်လဲၤလီၤဆူတံၤမနၤ, ဒီးတုၤအလဲၤတုၤလၢတံၤမနၤအစပံးလီၢ်တဖၣ်ဒီးကွၢ်ကွၢ်, ခ့ယုၢ်ဖိကညီဝဲလၢအလိၤလီၤ. ဒီးစီၤၡံစိၣ်, ဒီးယွၤအသးအိၣ်ထီၣ်လၢအလိၤဆူၣ်ဆူၣ်ကလဲာ်, ဒီးစီၤၡံစိၣ်ဖီကွံာ်အီၤ ဒ်အဖီမဲာ်တလဲးဖိအသိး, ဒီးတၢ်တအိၣ်ဘၣ်လၢအစုပူၤနီတမံၤဘၣ်, ဒီးတၢ်လၢအမၤဝဲန့ၣ် တစံးဘၣ်တဲဘၣ်အမိၢ်အပၢ်ဘၣ်. ဒီးလဲၤလီၤဝဲ, ဒီးကတိၤလိာ်သးဒီးပိာ်မုၣ်, ဒီးဘၣ်မၤစီဆှံဆိၣ်အသးလၢအီၤလီၤ. မုၢ်တနံၤအလီၢ်ခံန့ၣ် ဟဲက့ၤဝဲဒ်သိးအကဟံးန့ၢ်အီၤဒီးဃၣ်ကပၤအသးဒ်သိးအကကွၢ် မုၢ်တနံၤညါန့ၣ် ကလဲၤဟံးန့ၢ်အမါန့ၣ်နီၤ, အဝဲလဲၤဒီးအမိၢ်ပၢ်ဒီးအဝဲဒၣ် ပၣ်တ့ၣ်အမိၢ်ပၢ်ဒီးဃၣ်ကပၤအသး, ဒီးကွၢ်ကွၢ်, ကနဲတဖု ဒီးကနဲစီအိၣ်ဝဲလၢခ့ယုၢ်အစိၣ်အပူၤလီၤ. ဒီးဟံးန့ၢ်ဝဲလၢစုပူၤ, ဒီးအီၣ်တၢ်ဒီးလဲၤတၢ်, ဒီးဟဲဆူအမိၢ်အပၢ်အအိၣ်ဒီးဟ့ၣ်ဝဲလၢအီၤ, ဒီးအဝဲသ့ၣ်အီၣ်ဝဲလီၤ. ဘၣ်ဆၣ်ဒီးတစံးဘၣ်အီၤလၢအဟံးန့ၢ်ကနဲစီလၢခ့ယုၢ်အစိၣ်အပူၤဘၣ်. အဃိသတးန့ၣ်ဒီး ပတၢ်လဲၤအကျဲမ့ၢ်တဘၣ်ဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဒီးပှၤ, အခီပညီန့ၣ် တၢ်အၢတၢ်သီမ့ၢ်ဟဲလၢပကျဲပူၤဘၣ်ဆၣ်က့န့ၣ်ဒီး ဒီးတၢ်လၢခ့ယုၢ်အစိၣ်အညါပူၤဒၣ်လဲာ်န့ၣ် အဝဲန့ၣ် ကနဲစီသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်သ့ဝဲဒၣ်အံၤန့ၣ်လီၤ. အဃိသတးဒီး ပဝဲလၢကစၢ်ယွၤတိာ်ပာ်တၢ်လၢပဂီၢ်သ့ၣ်တဖၣ် ဒ်သိးဒီး အခီပညီန့ၣ်န့ၣ် စီၤစီလူး လၢညါခီန့ၣ်ဒီးန့ၣ် အဝဲဒၣ်မ့ၢ်ပှၤလၢအမၤအၢမၤနးတၢ်အိၣ်ဖှိၣ်လီၤ. ပှၤခရံာ်ဖိယဲန့ၣ် စၢဃာ်ဝဲဒၣ် မၤအၢမၤနးဝဲဒၣ်ဒီး လဲၤလၢဒၤမ့းစ့ၣ်အကျဲဒီး ကစၢ်ယွၤအိၣ်ဒီးအတၢ်တိာ်လၢကလဲလိာ်က့ၤအကျဲအတၢ်အိၣ်မူ အဃိသတးန့ၣ်န့ၣ်ဒီး ပှၤတဂၤဂ့ၤတဂၤဂ့ၤန့ၣ်န့ၣ် အဝဲအံၤန့ၣ်န့ၣ် ပသးဟးဂီၤလၢအဖီခိၣ်အလီၢ်တအိၣ်ဘၣ်. အဂ့ၢ်ဒ်အံၤ, ယွၤအတၢ်တိာ် ယွၤအတၢ်ကျဲၤအိၣ်လၢအဝဲအဂီၢ်, အဝဲမ့ၢ်ယွၤအဖိလီၤ. ယွၤအက့ၢ်အဂီၤအိၣ်ဒီးအီၤလီၤ. ယွၤအဘျုးအဖှိၣ် ယွၤအတၢ်ကူၣ်သ့ ယွၤအတၢ်သးဆးအိၣ်ဒီးအီၤလီၤ. အဃိသတးန့ၣ်န့ၣ် ယွၤကသုးကျဲၤဒၣ်တၢ်လၢအဂီၢ်သပှၢ်ကတၢၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ကတီၢ်တၢ်ဖျီ ပှိၤပှီၢ်ကီ, မၤမဲာ်ထံလီၤ ဖးန့ၢ်ညီ, ဒီးလၢတၢ်တ့တၢ်ဖျီအကတီၢ် ဘၣ်ဝဲဒီးအဝဲသ့ၣ်တဖၣ်န့ၣ် အိၣ်ဒီးအလုၢ်အလၢ်ထူသနူ လၢအမၤဝဲဒၣ် 7 သီ, ဒီးလၢ 7 သီအခါန့ၣ်န့ၣ် လၢ အိၣ်ဒီးအတၢ်ရဲၣ်တၢ်ကျဲၤလၢ entertainment မ့ၢ် entertainment န့ၣ် အဝဲသ့ၣ်မၤသူၣ်ဖှံသးညီလီၤအသးလၢ အပူၤပှံပှိၤပှီၢ်တၢ် ဒီးအပူၤပှီၢ်တၢ်, ဒီးဖဲန့ၣ်ခ့ခါဆၢထၢၣ် ပှိၤပှီၢ်တၢ် မတၤမးဖးတဘၣ် မ့ၢ်တၢ်အိၣ်မူအတၢ်လဲၤခီဖျိလၢအကီခဲတခါ လၢစီၤၡံၣ်စိၣ်လဲၤခီဖျိဘၣ်ဒီး အဝဲဒၣ်ပှိၤပှီၢ်က့ၤဝဲဒၣ် အတၢ်အိၣ်မူဝဲန့ၣ်ဒီး ပှၤဖးတဘၣ်ဧၢ, ဒီးအမါအီၤန့ၣ်န့ၣ် ကညးန့ၢ်အီၤ, အမါအီၤန့ၣ် လ့ပစီကညးန့ၢ်အီၤ, ဒီးအဝဲဒၣ်တဲဘၣ်ဝဲဒၣ်အတၢ်မံမီၢ် ဒီးပှၤဖးက့ၤဘၣ်အံၤန့ၣ်လီၤ. ဒီးအဝဲသ့ၣ်တဖၣ်န့ၣ် အိၣ်ဒီးတၢ်တၤလိာ်အသး လၢကဘၣ်ဟ့ၣ်ဝဲဒၣ်ဆ့ကလံၤကလဲလိာ်အသး အဘျီ 30 န့ၣ်လီၤ. အဆၢဖိ 10 ပတုၤလၢ 18 အံၤန့ၣ်လီၤ. အဆၢဖိ 10 ပတုၤလၢ 18 န့ၣ် ဒီးအပၢ်လဲၤလီၤဆူပိာ်မုၣ်အဂီၢ် ဒီးစီၤၡံၣ်စိၣ်မၤတလးမူးအမူးလီၤ. အဂ့ၢ်ဒ်အံၤ, ပှၤဖိသၣ်ခွါတဖၣ်န့ၣ် မၤဝဲဒ်န့ၣ်လီၤ. ဒီးပှၤထံၣ်အီၤဒီးတၢ်မၤအသးလၢအဟံးန့ၢ်အဟဲစိာ်အတံၤသကိး 30 ဒီးအိၣ်ဝဲဒီးအီၤလီၤ. ဒီးစီၤၡံၣ်စိၣ်စံးဘၣ်အီၤ, ယကပှိၤပှီၢ်တၢ်ဒီးသုလီၤ. တၢ်မူးနွံနံၤအတီၢ်ပူၤန့ၣ် သုမ့ၢ်ဖးန့ၢ်ယၤ ဒီးထံၣ်န့ၢ်အီၤဒီး ယကဟ့ၣ်သုလၢဆ့ဖီဝါကစှၤ 30, တၢ်ကလံၤ သုသးအဂီၢ်အဘျီ 30 န့ၣ်လီၤ. မ့မ့ၢ်သုဖးန့ၢ်ယၤမ့ၢ်တသ့ဘၣ်ဒီး သုဘၣ်ဟ့ၣ်ယၤလၢဆ့ဖီဝါကစှၤ 30, ဒီးတၢ်ကလံၤအသးအဂီၢ်အဘျီ 30 လီၤ. ဒီးအဝဲသ့ၣ်စံးဝဲဒၣ်, ပှိၤပှီၢ်နတၢ်ပှိၤပှီၢ်န့ၣ်တက့ၢ်, ဒီးပကနၢ်ဟူတၢ်လီၤ. ဒီးအဝဲဒၣ်စံးဘၣ်အီၤ, လၢတၢ်အီၣ်တၢ်အပူၤန့ၣ် ဟဲထီၣ်တၢ်အီၣ်, ဒီးလၢတၢ်အဆူၣ်အပူၤန့ၣ် ဟဲထီၣ်တၢ်အဆၢ, ဒီးလၢ 3 နံၤအတီၢ်ပူၤန့ၣ် ဖးတၢ်ပှိၤပှီၢ်န့ၣ်တသ့ဘၣ်. ဒီးလၢ မုၢ်နွံနံၤတနံၤန့ၣ် တၢ်မၤအသးလၢအဝဲသ့ၣ်တဖၣ်န့ၣ် စံးဘၣ်စီၤၡံၣ်စိၣ်အမါ, လွဲကဒံလွဲကဒါ နဝၤဒ်သိးအကဖးန့ၢ်ပှၤလၢတၢ်ပှိၤပှီၢ်န့ၣ်တက့ၢ်. ပကဆူးထီၣ်ကွံာ်ဘၣ်ဖုး နၤဒီးနပၢ်အဟံၣ်လၢမ့ၣ်အူလီၤ. သုကိးန့ၢ်ပှၤဒ်သိးသုဃံးန့ၢ်ပတၢ်စ့ၢ်ကီးဧါ. မ့ၢ်ဒ်န့ၣ်တမ့ၢ်ဘၣ်. ဒီးစီၤၡံၣ်စိၣ်အမါအမဲာ်ထံလီၤလၢအဖီခိၣ်ဒီးစံးဝဲဒၣ်, ထဲဒၣ်နသးဟ့ယၤလီၤ. နတအဲၣ်ဘၣ်ယၤဘၣ်. နပှိၤပှီၢ်တၢ်, ဒီးယပှၤတကလုာ်ဒၣ်ယဲအဖိ, ဒီးနတဖးန့ၢ်ဘၣ်ယၤဘၣ်. ဒီးစံးဝဲဒၣ်, ကွၢ်ကွၢ်, ယတဖးန့ၢ်ဘၣ်ယမိၢ်ယပၢ်ဘၣ်, ဒီးယဖးန့ၢ်နၤစ့ၢ်ကီးဧါ. ဒီးလၢနွံနံၤအမူးအိၣ်ကတီၢ်အပူၤန့ၣ် အမဲာ်ထံလီၤလၢအဖီခိၣ်, ဒီးလၢနွံနံၤတနံၤန့ၣ် တၢ်မၤအသးလၢအဖးန့ၢ်အီၤလီၤ. အဂ့ၢ်ဒ်အံၤ, သဆၣ်ထီၣ်ဆူၣ်အခံ, ဒီးအဝဲဒၣ်ဖးတၢ်ပှိၤပှီၢ်လၢပှၤတကလုာ်ဒၣ်ဝဲအဖိလီၤ. ဒီးမုၢ်နွံနံၤတနံၤ လၢမုၢ်တချုးလီၤနုာ်ဒံးဘၣ်ဒီး ဝ့ၢ်အပှၤကညီစံးဘၣ်အီၤ, တၢ်လၢအဆၢန့ၢ် ကနဲစီန့ၣ် မ့ၢ်မနုၤတမံၤလဲၣ်, ဒီးတၢ်လၢအဆူၣ်န့ၢ်ခ့ယုၢ်န့ၣ် မ့ၢ်မနုၤတမံၤလဲၣ်. ဒီးအဝဲဒၣ်စံးဘၣ်အီၤ, သုမ့ၢ်တထဲးတၢ်ဒီးယဂီၤဖံးမိၢ်တဒုဘၣ်ဒီး, သုတထံၣ်န့ၢ်ဘၣ်ယတၢ်ပှီၤပှီၢ်ဘၣ်. အဝဲအံၤန့ၣ်န့ၣ်မ့ၢ်ဝဲဒၣ် အခီပညီန့ၣ် တၢ်လၢကမၤသူၣ်ဖှံသးညီလိာ်သး, ဒီးအခီပညီစီၤၡံၣ်စိၣ်န့ၣ် ဒွးဝဲဒၣ်လၢတဘျီညါအံၤဒ်ဒီး အခီပညီယကမၤနၢၤတၢ်သပှၢ်ကတၢၢ်လီၤ. ဘၣ်ဆၣ်က့န့ၣ် အတၢ်ခူသူၣ်လၢအဝဲတတဲဘၣ်ဝဲဒၣ်အမိၢ်ဒီးအပၢ်န့ၣ်န့ၣ် မ့ၢ်လၢအမါ ဒီးကွဲန့ၢ်လွဲန့ၢ်အီၤ, ဒီးအမါတခီန့ၣ် မ့ၢ်လၢအပှၤကလုာ်ဒၣ်ဝဲအတၢ်မၤပျံၤမၤဖုးအီၤ, ဒီးအခီပညီအဝဲတဲန့ၢ်ဝဲဒၣ်အမါအတၢ်ပှီၤပှီၢ်ဝဲန့ၣ်အဂ့ၢ်, ဒီးအဝဲဒၣ် ဆှၢဝဲဒၣ်လၢတၢ်ပှီၤပှီၢ်ဝဲန့ၣ်အပူၤလီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် ပဘၣ်တၢ်ကလံၣ်န့ၢ်ပှၤ တၢ်လီန့ၢ်ပှၤ, ဒီးပှၤလၢပဘၣ်ပသးဒၣ်လဲာ်န့ၣ်န့ၣ် အဝဲကဲထီၣ်က့ၤ ပဒုၣ်ပဒါသ့ဝဲ မ့ၢ်လၢ ပတၢ်အဲၣ်အထံးအခံန့ၣ် တလိၤလိာ်အသး, ဒီးပလဲၤအဲၣ်ဘၣ်လၢပှၤကလုာ်ဂၤသ့ၣ်တဖၣ်, ဒီးအဝဲန့ၣ်န့ၣ် မ့ၢ်တၢ်ထီဒုၣ်ထီဒါလိာ်သကိးအသး လၢအကတၢၢ်တအိၣ်ဝဲဘၣ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ် ယွၤအသးလီၤ, ယွၤအသးလီၤ မးသံ 30, တၢ်ဖျီပှီၤပှီၢ်က့ၤဟံၣ်လံ, တၢ်ဖျီပှီၤပှီၢ်က့ၤဟံၣ်လံ. အခီပညီန့ၣ်န့ၣ် အဝဲစီၤၡံၣ်စိၣ်ကဘၣ်ဟ့ၣ်ဝဲဒၣ်စ့ဝါ ဒီးတၢ်ကလံၣ်အသး အဝဲ 30 30 ဒီး အဝဲဒၣ်လဲၤဝဲဒီး အဝဲဒၣ်မၤကျီသံဝဲဒၣ်ပှၤဂၤ 30 ဒီးအဝဲဟဲ လၢခံအံၤန့ၣ်အံၤန့ၣ်ဒီး အဝဲဒၣ်က့ၤဆူအပၢ်အဟံၣ်လီၤ. အခီပညီန့ၣ် အဝဲတအိၣ်ဃုာ်ဒီးအမါလၢၤဘၣ်. အဆၢဖိ 19, 20 န့ၣ်စံးဝဲဒၣ်, ယွၤအသးလီၤဘၣ်လၢအလိၤဒီးလဲၤလီၤဝဲဆူအၤၡကျိာ်, ဒီးမၤသံပှၤကညီ 30 လၢအကျါ, ဒီးမၤန့ၢ်အတၢ်ဖိတၢ်လံၤ, ဒီးဟ့ၣ်တၢ်ကလံၤအသးအဂီၢ်တဖၣ်လၢပှၤလၢအဖးတၢ်ပှီၤပှီၢ်န့ၣ်လီၤ. ဒီးအသးထီၣ်ဒီးလဲၤဝဲဆူအပၢ်ဟံၣ်ပူၤလီၤ. မ့မ့ၢ်စီၤၡံၣ်စိၣ်အမါန့ၣ် တၢ်ဟ့ၣ်လီၤအီၤလၢပှၤလၢအဝဲဒၣ်မၤတ့ၢ်အီၤလၢအသကိးတဂၤန့ၣ်လီၤ. အခီပညီ best man န့ၣ်လီၤ. အခီပညီန့ၣ် တၢ်ဖျီအလုၢ်အလၢ်ဝံၤဒီး အခီပညီန့ၣ် ကဘၣ်အိၣ်ဃုာ်လိာ်အသးဒီး ဘၣ်ဆၣ်က့န့ၣ် မ့ၢ်လၢတၢ်လၢမုၢ်ပိာ်ခွါတဂၤန့ၣ် က့ၤဆူအပၢ်အဟံၣ်ဒီး အခီပညီန့ၣ် ပိာ်မုၣ်တဂၤန့ၣ် ကအိၣ်တ့ၢ် ဒီးကဘၣ်တၢ်မဲာ်တြီၢ်မဲာ်ဆှး လၢတၢ်န့ၣ်အဃိသတးဒီး အမါအပၢ်အီၤန့ၣ်န့ၣ် အဝဲဟ့ၣ်လီၤဝဲဒၣ် စီၤၡံၣ်စိၣ်အမါဝဲန့ၣ်ဆူ အခီပညီန့ၣ် အ best man န့ၣ်လီၤ. ပှၤလၢအမၤတ့ၢ်အီၤ လၢအသကိးတဂၤအံၤန့ၣ်လီၤ. အဃိသတးန့ၣ်ဒီး တၢ်အိၣ်မူအပူၤန့ၣ်န့ၣ် တုၤပလီၢ်ဘၣ်လၢတၢ်လ့တၢ်ပစီတၢ်ကီတၢ်ခဲအပူၤန့ၣ်ဒီး တၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ထီၣ်လၢပဂီၢ်တကတီၢ်တကတီၢ်တကတီၢ် တုၤဒၣ်လဲာ် ပသူၣ်ကိၢ်သးဂီၤ ပသူၣ်ကိၢ်သးဂီၤဒီးပတအဲၣ်ဒိး အခီပညီန့ၣ်န့ၣ် ပှၤလၢပအဲၣ်အီၤဒၣ်လဲာ်န့ၣ် အခီပညီန့ၣ်န့ၣ် ပတအဲၣ်ဒိးကွၢ်က့ၤအမဲာ်လၢၤဘၣ်အံၤန့ၣ်လီၤ. ဒီးပမါလၢပဆၢဒိးန့ၢ်ဘၣ်ဝဲန့ၣ်န့ၣ် အဝဲကဲထီၣ်ဝဲဒၣ်ပှၤအမါအံၤန့ၣ်လီၤ. အဃိသတးန့ၣ်ဒီး တၢ်ကီတၢ်ခဲ တၢ်တံာ်မုၢ်တံာ်တာ် အိၣ်ဝဲဒၣ်လၢပဖိပလံၤ တၢ်စီဟံၣ်စီဃီသ့ၣ်တဖၣ်အဂီၢ်အဃိသတးန့ၣ်ဒီး ပဘၣ်ကတဲာ်ကတီၤ တၢ်လၢအဝဲသ့ၣ်တဖၣ်အဂီၢ် ဒ်သိးသုတကဲထီၣ် တၢ်မဲာ်ခိၣ်ဖီမဲာ်ဆှး ဒီးသုတကဲထီၣ်တၢ်သးဟးဂူာ်ဟးဂီၤတဂ့ၤအဂီၢ်အံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ်လၢယွၤအိၣ်ဒီးအကျဲ လၢပနၢ်ပၢၢ်အီၤတသ့အပူၤ, ဒီးတၢ်ခဲလၢာ်န့ၣ်န့ၣ် ကမ့ၢ်ဒၣ်ဒ်တၢ်ဘၣ်ကစၢ်ယွၤအသးအသိး တဘျီဘျီဒီး ပကလဲၤလၢပတၢ်လူၤဘၣ်ပသး, တဘျီဘျီဒီးပသူၣ်ကဟးဂူာ်ပသးကဟးဂီၤ, ဘၣ်ဆၣ်က့ကစၢ်ယွၤဧၢ, နတၢ်ဃုထၢပှၤအံၤန့ၣ် မ်အသုတလီၤကမၣ်တဂ့ၤ, ဒီးပကဟဲဆူကစၢ်ယွၤအတၢ်မ့ၢ်တၢ်တီအိၣ်ကသ့ဒၣ်ဝဲ တဘိယူၢ်ဃီန့ၣ် မၤစၢၤဒီးဆိၣ်ဂ့ၤက့ၤပှၤတက့ၢ်. ပအိၣ်လၢထံတဘ့ၣ်ကီၢ်တဘ့ၣ်အပူၤဒီး ပဘၣ်ဘၣ်ထွဲဒီး အခီပညီန့ၣ်န့ၣ် ပှၤအါကလုာ်, ဒီးတၢ်အိၣ်မူဆၢန့ၣ်အိၣ်ကလုာ်ကလုာ် မျိုးမျိုးလၢကကွဲန့ၢ်လွဲန့ၢ်ပှၤ, ဒီးကမၤလီၤဃံၤပှၤလီၤ. လၢတၢ်န့ၣ်အဃိသတးဒီး ပမ့ၢ်ဆၢထၢၣ်လၢပတၢ်မ့ၢ်တၢ်တီအပူၤထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပအိၣ်ဒီးတၢ်လၢအကမၤလီၤဃံၤပှၤအဃိသတးဒီး ကွၢ်က့ၤပှၤ ဆိၣ်ဂ့ၤက့ၤပှၤ အိၣ်ဒီးပှၤ ဒုးဆူၣ်ထီၣ်ဘၣ်ပဂံၢ်ပဘါတက့ၢ်. မုၢ်တနံၤညါပအိၣ်ဒီးပှၤကလုာ် အတၢ်ကီတၢ်ခဲ အတၢ်တံာ်မုၢ်တံာ်တာ် တၢ်လီၢ်တၢ်ကျဲ တၢ်သုးလီၢ်သုးကျဲသ့ၣ်တဖၣ်အိၣ်ဝဲ ဒီးတၢ်ဘံၣ်တၢ်ဘၢ ဒူသဝီဒၣ်လဲာ်တအိၣ်ဘၣ်, အိၣ်လၢတၢ်မၤပျံၤမၤဖုး တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိးအလီၢ်အဃိသတးန့ၣ်ဒီး ကစၢ်ယွၤဧၢ, နမ့ၢ်ပကတီၤတဘ့ၣ်လၢပဂီၢ်လီၤ. လၢတၢ်န့ၣ်နကခိးတြီကွံာ် ကဲမ့ၢ်တၢ်အၢတၢ်သီတၢ်လဲၤခဲမၤ ဒံဝ့ၤဒံဝီၤ ပသူၣ်ပသးသ့ၣ်တဖၣ်, ဒီးတၢ်ဒုးတၢ်ယၤကျိသၣ်မျိာ်သၣ် သုးမုၢ်သံၣ်ဘိသုးဖိသံၣ်ဖိသ့ၣ်တဖၣ်လၢကဲမ့ၢ် ဟးဂီၤမၤကီမၤခဲပှၤသ့ၣ်တဖၣ် ကစၢ်ကနီၣ်ထီၣ်ဟီထီၣ်ကွံာ်, ပှၤတကထိကလီၤဃံၤလၢနဃၢၤဒီးပှၤတကလးလၢနစုထွဲ, ဒီးတၢ်အၢန့ၣ်တဟဲဘူးဘၣ်ဒီးနၤဘၣ်, နကလုၢ်နကထါတၢ်မ့ၢ်တၢ်တီအိၣ်ဝဲအသိးန့ၣ်ဒီး ကစၢ်ယွၤဧၢ, အံးထွဲကွၢ်ထွဲက့ၤပှၤကလုာ်ပှၤကညီ, ဒီးဖဲအိၣ်တၢ်လီၢ်တပူၤလၢ်လၢ် ကစၢ်ဆှၢကစၢ်ဆိၣ်ဂ့ၤ ကစၢ်ခိးထီကွံာ်တၢ်အၢတၢ်သီ, ဒီးဒ်န့ၣ်အသိးဒီးကစၢ်ကွၢ်က့ၤစ့ၢ်ကီး ပှၤကလုာ်ကိးကလုာ်ဒဲးဒီးပှၤထံဖိကီၢ်ဖိသ့ၣ်တဖၣ်, ကပူၤဖျဲးဒီးတၢ်အၢတၢ်သီတၢ်လ့တၢ်ပစီတၢ်ကူၣ်အၢကၠီၣ်သီအကလုာ်မ့ၢ်ကသ့ဒၣ်ဝဲ, ဒီးတၢ်တီတၢ်လိၤကမၤနၢၤတၢ်, ဒီးတၢ်အၢတၢ်သီသ့ၣ်တဖၣ်အံၤန့ၣ် ကဒံကွံာ်ဒံဖျိးဝဲဒ်ဖ့လၢကလံၤအူဒံကွံာ်အီၤအသိးကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Miracle worker, promise keeper, light in the darkness, my God.